ချ့ကိးဂၤဒဲး, နံၣ် 2021 လၢာ်ဃီလံ, ပတုၤဃီလၢ နံၣ်သီ 2022 ခီၣ်ထံးလံ. မ်နံၣ်ထီၣ်သီတၢ်ဆၢဂ့ၤဆၢဝါ, တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ဖှံသးညီကလီၤဘၣ်လၢနသုလိၤထူးထူးတီၤတီၤ မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ပစံးဘျုးဘၣ်စ့ၢ်ကီးနသုလၢမၤလိသကိး အိၣ်ဘှံးနံၤမၤလိ တုၤဃီၤလၢတနွံညါအံၤအဃိန့ၣ်လီၤ. ပတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်နီၤလီၤခီလီၤလၢ အိၣ်ဘှံးနံၤတၢ်မၤလိဒ်မ့ၢ်အဆံးအစှၤလီၤ. ခီဖျိလၢတၢ်ဆၢကတီၢ်အဖုၣ်အဃိအပူၤအဃိန့ၣ်လီၤ. ယနာ်ယဲလၢ သုကမၤလိအါထီၣ်ခီဖျိ ဖးအိၣ်ဘှံးနံၤတၢ်မၤလိ ဒီးမၤလိအါထီၣ်ဒီးနသုနီၢ်ကစၢ်ဒၣ်ဝဲတၢ်အိၣ်ဖှိၣ်အဃိ, ဒီးမ့တမ့ၢ်ပှၤမုၢ်နံၤနံၤဖိဘၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢကဃုထံၣ်ပှၤမုၢ်နံၤနံၤဖိတၢ်အိၣ်ဖှိၣ် ဒီးလဲၤဟးဒီးမၤလိသကိး အိၣ်ဘှံးနံၤတၢ်မၤလိဒီးအဝဲသ့ၣ်န့ၣ်တက့ၢ်. ယနာ်ယဲလၢအဝဲသ့ၣ်ကတူၢ်လိာ်နသု ဒီးတၢ်ဃုထံၣ်သ့ၣ်ညါအါထီၣ်ယွၤကလုၢ်ယွၤကထါ ကမ့ၢ်ဝဲဒၣ်တၢ်ဂံၢ်တၢ်ဘါဒီးတၢ်ဆိၣ်ဂ့ၤဆိၣ်ဝါလၢနသုဂီၢ်န့ၣ်လီၤ. တၢ်မၤလိတခွါထၢၣ်အံၤန့ၣ် ပကမၤလိလံာ်ဧ့ၤဘြံၤန့ၣ်လီၤ. ဒီးလံာ်ဧ့ၤဘြံၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဂ့ၢ်တၢ်ကျိၤ, ဒီးအမ့ၢ်ဝဲဒၣ် တၢ်ကတဲာ်ကတီၤဃာ်လၢအလီၤဂာ်ဝဲဒၣ်တၢ်စံၣ်တဲၤတဲလီၤန့ၣ်လီၤ. တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်အဃိ, ဒီးအမ့ၢ်ဝဲဒၣ် တၢ်တဲဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ်လီၤ. တၢ်မၤလိအစးထီၣ်အခိၣ်ထိကတၢၢ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တခါ, တၢ်ဂီၤတဘ့ၣ်မ့ၢ်နီၤ, ပှၤတဂၤန့ၣ် အဆှၢဝဲဒၣ်တၢ်ဂီၤ, အဆှၢဝဲဒၣ်ပှၤပိာ်မုၣ်ဖိတဂၤန့ၣ်အဂီၤ, ဒီးအတၢ်ဂီၤတခါန့ၣ်န့ၣ် ထုးန့ၢ်ဝဲဒၣ်ပှၤသးစၢ်တဂၤန့ၣ်အသး တၢ်ဂ့ၢ်အီၤဒ်န့ၣ် ခီဖျိလၢပှၤသးစၢ်တဂၤန့ၣ် အကွၢ်ဝဲဒၣ် တၢ်ဂီၤတဘ့ၣ် လၢအမဲာ်သၣ်ချံအဃိန့ၣ်လီၤ. အမဲာ်သၣ်ချံတခါန့ၣ်န့ၣ် ကွၢ်ဃီၤဝဲဒၣ်ကစၢ်ယ့ၣ်ၡူးခရံာ်အအိၣ်အဃိန့ၣ်ဒီး အမဲာ်သၣ်ချံတဖျၢၣ်န့ၣ်န့ၣ် ထုးန့ၢ်ဝဲဒၣ်ပှၤသးစၢ်တဂၤအသးန့ၣ်လီၤ. တၢ် 13 နွံအံၤန့ၣ် ပကမၤလိတၢ်ဂ့ၢ်ဘၣ်ဃးဒီးကစၢ်ယ့ၣ်ၡူးခရံာ်န့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် အမ့ၢ်ဝဲဒၣ်ပှၤလၢအပၢတၢ်ပြးတၢ်လၢမူခိၣ်ဒီးဟီၣ်ခိၣ်, ပှၤလၢအတ့လီၤဝဲဒၣ်မူခိၣ်ဒီးဟီၣ်ခိၣ်, ဒီးအမ့ၢ်စ့ၢ်ကီးပှၤလၢအမၤနၢၤဝဲဒၣ်မုၣ်ကီၤလံၢ်, အမ့ၢ်စ့ၢ်ကီးဝဲဒၣ်ပှၤလုၢ်တၢ်အဒိၣ်, ဒီးအမ့ၢ်စ့ၢ်ကီးဝဲဒၣ်ပှၤလၢ တၢ်လုၢ်လၢအလၢအပှဲၤ လၢဘၣ်တၢ်လုၢ်ထီၣ်အီၤလၢ နၤဒီးယၤတၢ်ဒဲးဘးအဃိန့ၣ်လီၤ. ဒီးခဲခဲအံၤ အမ့ၢ်စ့ၢ်ကီးပှၤတဂၤလၢအကတိၤတၢ်လၢပဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယ့ၣ်ၡူးခရံာ်အတၢ်ဂ့ၢ်တၢ်ကျိၤလၢ ဘၣ်တၢ်ပာ်ဖျါထီၣ်အီၤလၢလံာ်ဧ့ၤဘြံၤအပူၤအံၤန့ၣ် အမ့ၢ်ဝဲဒၣ်တၢ်လၢအကါဒိၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဖဲဖဲအံၤန့ၣ် တၢ်ဂ့ၢ်သၢခါလၢပကကွၢ်ဃီၤဝဲ အမ့ၢ်ဝဲဒၣ်တၢ်ထူးတၢ်တီၤသၢခါန့ၣ် တၢတထံၣ်န့ၣ် အကဲဝဲဒၣ်လၢ personal လၢပနီၢ်ကစၢ်ဒၣ်ဝဲအဂီၢ်မ့ၢ်နီၤ, လၢပနီၢ်သး တၢ်လဲၤခီဖျိ ဒီးပကဟံးန့ၢ်နီၢ်သးတၢ်ဂံၢ်တၢ်ဘါလၢပနီၢ်ကစၢ်ဒၣ်ဝဲအဂီၢ်, ဒီးခံထံၣ်တထံၣ်န့ၣ် as a nation ဒ်အမ့ၢ်ဝဲဒၣ်ပှၤတကလုာ်အသိး, ဒ်အမ့ၢ်ဝဲဒၣ်ပှၤတကလုာ်လၢအပူၤဝဲဒၣ်ကစၢ်ယ့ၣ်ၡူးခရံာ်အခံ လၢတၢ်အိၣ်ဖှိၣ်တဒူၣ်အသိး, ပကဟံးဝဲဒၣ်တၢ်မၤလိဖဲဖဲန့ၣ်, ဒီးလၢသၢထံၣ်တထံၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ဂ့ၢ်လၢအပာ်ဖျါထီၣ်ဝဲဒၣ်လံာ်ဧ့ၤဘြံၤအပူၤန့ၣ် တမ့ၢ်ထဲန့ၣ်လၢပှၤတဂၤအဂီၢ်, တမ့ၢ်ထဲန့ၣ်လၢပှၤတကလုာ် တၢ်အိၣ်ဖှိၣ်တဒူၣ်အဂီၢ်ဘၣ်, မ့ၢ်စ့ၢ်ကီးမူခိၣ်ဒီးဟီၣ်ခိၣ်အဂီၢ်န့ၣ်လီၤ. ဒီးပှၤကွဲးဝဲဒၣ်တၢ်မၤလိန့ၣ် အမံၤဝဲဒၣ်လၢ Felix H. Cortex. ယနာ်ယဲလၢပကဖးတၢ်မၤလိပှဲၤဒီးတၢ်ထုကဖၣ်, ဒီးယနာ်ယဲလၢသးစီဆှံကပၢဆှၢပှၤဖဲပမၤလိအါထီၣ်အကလုၢ်ကထါန့ၣ်လီၤ. ဂ့ၤလံ ပကလဲၤဆူတၢ်မၤလိတၢ, တၢ်မၤလိတၢအခိၣ်တီန့ၣ်မ့ၢ်ဝဲ လံာ်တၢ်ကွဲးအီၤဆူပှၤဧ့ၤဘြံၤဖိတဖၣ်အအိၣ်ဒီးဆူပအိၣ် ကဲဝဲဒၣ် December 25 သီ တုၤအီၤလၢ 31 သီအဂီၢ်န့ၣ်လီၤ. ဒီးအိၣ်ဘှံးနံၤဒ်အကဲဝဲဒၣ် January 1 သီမ့ၢ်နီၤ. တချုးလၢပလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်ဒ်သိးပသုမၤလိသကိးအိၣ်ဘှံးနံၤတၢ်မၤလိလၢဆၢကတီၢ်နၣ်ရံၣ်အံၤအဃိန့ၣ်လီၤ. ဒီးပစံးဘျုးဘၣ်နၤဒိၣ်မးလၢနပၢဆှၢခုကယာ်ပှၤ ဒီတနံၣ်ကျၢၤလၢ 2021 အပူၤ, ဒီးဟ့ၣ်ကဒီးပှၤနံၣ်သီ 2022 အဃိန့ၣ်လီၤ. ပျၢ်လၢပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပျၢ်လၢပတၢ်ကမၣ်လၢပမၤကမၣ်ဘၣ်နၤ, ပျၢ်လၢပတၢ်ကမၣ်လၢပမၤကမၣ်ဘၣ်ပှၤတဂၤစုာ်စုာ်သ့ၣ်တဖၣ်န့ၣ်တက့ၢ်. ဒီးအိၣ်ဒီးပှၤပျဲလီၤဘၣ်နသးမုၢ်စီဆှံ ကအိၣ်လၢပသူၣ်ကံၢ်သးလဲအပူၤ ဒီးပၢဆှၢဘၣ်ပှၤလၢတၢ်မၤလိသကိးမုၢ်နံၤထါပူၤ, ဒီးဒ်သိးပကသ့နၢ်ပၢၢ်အီၤတကးဒံးဘၣ် ဒ်သိးပကသ့ဆိမိၣ်ဆိလၢပတၢ်မူပူၤ ပသ့အီၤမၤစၢၤဆိပာ်ပဝဲတဂၤစုာ်စုာ်အဃိန့ၣ်တက့ၢ်. ဆၢကတီၢ်နၣ်ရံၣ်ဝဲပာ်လီၤမုၢ်ဆူပူၤလၢအိၣ်ဒီးပှၤ, ဃ့တၢ်ခီဖျိနဖိခွါယ့ၣ်ၡူးခရံာ်မံၤန့ၣ် အိၣ်မူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ယအဲၣ်ဒိးဖးယဲလံာ်စီဆှံအခိၣ်တီကတၢၢ်တဆၢ, အကဲဝဲဒၣ်တၢ်ကလုၢ်ထူ ပထံၣ်န့ၢ်အီၤလၢဧ့ၤဘြံၤအခိၣ် 10 ဆၢဖိ 36, အဂ့ၢ်ဒ်အံၤ, သုဝံသးစူၤအလီၢ်အိၣ်ဝဲ, ဒ်သိးသုမၤဖဲယွၤအသးဝံၤဒီး သုကန့ၢ်ဘၣ်တၢ်စံးပာ်တဖၣ်လီၤ. လံာ်ဧ့ၤဘြံၤအံၤ ပာ်ဖျါထီၣ်ဝဲဒၣ် ဒ်သိးဒီးတၢ်စံၣ်တဲၤတဲလီၤန့ၣ်လီၤ. ပမ့ၢ်လဲၤထီၣ်ဘါတၢ်လၢသရိာ်ပူၤ, ဒီးပမ့ၢ်နၢ်ဟူဝဲဒၣ်တၢ်စံၣ်တဲၤတဲလီၤန့ၣ် ပဒိးန့ၢ်ဘၣ်တၢ်မၤလိတတီၤ လၢပနီၢ် အဂီၢ်မ့ၢ်နီၤ. ဖဲအံၤန့ၣ် ယွၤကတဲာ်ကတီၤဝဲဒၣ်လံာ်ဒီတဘ့ၣ်, အခီပညီန့ၣ် လံာ်ဧ့ၤဘြံၤဒီတဘ့ၣ် လၢအမ့ၢ်ဝဲဒၣ်တၢ်စံၣ်တဲၤတဲလီၤန့ၣ်လီၤ. တၢ်စံၣ်တဲၤတဲလီၤဝဲအံၤန့ၣ် ဘၣ်တၢ်ကွဲးဃီၤလၢစီၤပီလူး ဒီးတဲဝဲဒၣ်လၢပှၤဧ့ၤဘြံၤဖိသ့ၣ်တဖၣ်အအိၣ်န့ၣ်လီၤ. ဒီးအကတဲာ်ကတီၤဝဲဒၣ်တၢ်စံၣ်တဲၤတဲလီၤသ့ၣ်တဖၣ်အံၤန့ၣ် ခီဖျိလၢပှၤဧ့ၤဘြံၤဖိသ့ၣ်တဖၣ်န့ၣ် စးထီၣ်ပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အခံအဃိန့ၣ်ဒီး အဝဲသ့ၣ်သဂၢၢ်ဘၣ်ဝဲဒၣ်ဒီးတၢ်ကီတၢ်ခဲဒီးတၢ်မၤကွၢ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ ဒီဒူၣ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်နဲၣ်ဃီၤဆူကစၢ်ယ့ၣ်ၡူးခရံာ်အအိၣ်တခါအံၤန့ၣ် ကဲဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်န့ၣ်လီၤ. ဒီးခီဖျိလၢတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်စံၣ်တဲၤတဲလီၤတခါအံၤန့ၣ် လၢပှၤပိာ်ထီၣ်ကစၢ်ယ့ၣ်ၡူးခရံာ်အခံအဂီၢ်အဃိန့ၣ်ဒီး လၢပမ့ၢ်ဝဲဒၣ် ပှၤပိာ်ကစၢ်ယ့ၣ်ၡူးခရံာ်အခံ လၢပဝဲဒၣ်နၤယၤမ့ၢ်နီၤ, အခီပညီန့ၣ် ခီဖျိလၢပဃုထၢခရံာ်ဒီးပပိာ်ကစၢ်ယ့ၣ်ၡူးခရံာ်အခံအဃိန့ၣ်ဒီး ပသဂၢၢ်ဘၣ်စ့ၢ်ကီးလၢတၢ်မၤကွၢ် ဒီးတၢ်ဒုၣ်ဒွဲၣ် ဒီးလၢပတၢ်အိၣ်တၢ်ဆိးအပူၤန့ၣ်လီၤ. လၢတၢ်န့ၣ်အဃိန့ၣ် အကဲစ့ၢ်ကီးဝဲဒၣ်လၢတၢ်ကစီၣ်လၢပဂီၢ်န့ၣ်လီၤ. ပှၤကွဲးဝဲဒၣ်ဧ့ၤဘြံၤအလံာ်တဂၤအံၤ နၢ်ပၢၢ်ဝဲဒၣ် ပတၢ်အိၣ်သး ဒီးပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. လံာ်တခါအံၤန့ၣ် အကွဲးဝဲဒၣ်ဒီးပှၤခရံာ်ဖိအတၢ်စူၢ်တၢ်နာ်အတၢ်သိၣ်တၢ်သီန့ၣ်လီၤ. အမ့ၢ်ဝဲဒၣ်စ့ၢ်ကီးဒီးလၢမုၢ်မဆါတနံၤညါအံၤ လၢပကဟံးန့ၢ်တၢ်မၤလိ ပကအိၣ်မူဒ်ယွၤတၢ်ဘၣ်အသးန့ၣ်လီၤ. ဒီးတၢ် 13 နွံအံၤဒ်ပကမၤလိအါထီၣ် တၢ်မၤလိ လၢအတဲဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်တခါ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 န့ၣ်လီၤ. တနွံညါအံၤအဂီၢ်န့ၣ် ပကကွၢ်ဃီၤလၢ တၢတထံၣ်န့ၣ် တၢ်သ့ၣ်ညါတၢ်မ့ၢ်တၢ်တီ, ခံတထံၣ်န့ၣ် ပတၢ်တူၢ်ဘၣ်လၢကစၢ်ယ့ၣ်ၡူးခရံာ်အဂီၢ်, သၢတထံၣ်န့ၣ် တၢ်မၤကွၢ်လၢပတၢ်စူၢ်တၢ်နာ်အပူၤ, လွံၢ်တထံၣ်န့ၣ် ဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤယွၤအသိးန့ၣ်ဒီး ပကဘၣ်အိၣ်မူဒ်လဲၣ်ဃီလဲၣ်, ဒီးလၢအလီၢ်ခံကတၢၢ်န့ၣ် ပကဘၣ်သဂၢၢ်ဝဲဒၣ် တၢ်အိၣ်မူလၢခါဆူညါ အခီပညီန့ၣ် မုၢ်နံၤခံကတၢၢ်န့ၣ် ပကဘၣ်သဂၢၢ်ဝဲဒၣ်ဒ်လဲၣ်န့ၣ်လီၤ. ခဲအံၤပကလဲၤဆူတၢ်မၤလိန့ၣ်လီၤ. ဂ့ၤလံ, ခဲအံၤပကလဲၤလၢမုၢ်ခီၣ်ထံးနံၤအတၢ်မၤလိ, အခိၣ်တီန့ၣ် ကိးဝဲဒၣ်တၢ်စးထီၣ်အသးလၢအဃံအလၤဒိၣ်မးတခါ, ဒီးလံာ်ဧ့ၤဘြံၤန့ၣ်မ့ၢ်ဝဲဒၣ်စီၤပီလူးတၢ်ကွဲး, ကွဲးန့ၢ်လၢပှၤဧ့ၤဘြံၤဖိသ့ၣ်တဖၣ်အအိၣ် ဒီးဆူပဝဲဒၣ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးတၢ်စံၣ်တဲၤတဲလီၤတၢ်န့ၣ်လီၤ. ဒ်သိးပကနၢ်ပၢၢ်ဝဲဒၣ်လံာ်ဧ့ၤဘြံၤအတၢ်စံၣ်တဲၤတဲလီၤအဂီၢ်န့ၣ်, အဆိန့ၣ်ပလိၣ်နၢ်ပၢၢ်ဝဲဒၣ် ပှၤကညီဖဲ ပှၤဧ့ၤဘြံၤဖိသ့ၣ်တဖၣ်ဖဲအဒိးန့ၢ်ဘၣ်ဝဲဒၣ် စီၤပီလူးကွဲးန့ၢ်လံာ်ဧ့ၤဘြံၤအဂ့ၢ်အကျိၤ ဒီးအဝဲသ့ၣ်တဖၣ်အတၢ်အိၣ်သး ဖဲအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် တၢ်လံာ်တၢ်ကွဲးလၢပှၤတၢ်မၢဖိအိၣ်အခါန့ၣ်လီၤ. ပှၤဧ့ၤဘြံၤဖိကမျၢၢ်သ့ၣ်တဖၣ် ဖဲအဝဲသ့ၣ်တဖၣ် နာ်တၢ် ဒီးအသးဆီတလဲသးအခါန့ၣ် အဝဲသ့ၣ်တဖၣ်န့ၣ် မၤလိသကိးဝဲဒၣ်ကစၢ်ကလုၢ်ကထါ လၢနၢ်ဟူအါသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်ဖဲဧ့ၤဘြံၤခိၣ် 2 အဆၢဖိ 1 ဒီး 3 န့ၣ် မၤသးဒ်န့ၣ်ဒီး တၢ်လၢပနၢ်ဟူန့ၣ် ဒ်သိးပသုတလဲၤပူၤကွံာ်အီၤတဂ့ၤဒီး ပဘၣ်ပလီၢ်သးဒိၣ်တက့ၢ်လီၤ. အဝဲသ့ၣ်တဖၣ် တၢ်လၢနၢ်ဟူဝဲမၤလိဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဘၣ်ပလီၢ်သး တဲဝဲဒၣ်. ဒီးကွၢ်ဖဲဆၢဖိ 3 န့ၣ် ပမ့ၢ်ပာ်တၢ်အုၣ်က့ၤခီၣ်က့ၤဒိၣ်ထဲထဲအံၤ လၢတၢ်နီတမံၤဘၣ်ဒီး ပကဃ့ၢ်ပူၤဖျဲးဒ်လဲၣ်. ကစၢ်ကလုၢ်ကထါလၢအမ့ၢ်ဝဲဒၣ် ကတိၤလၢဘၣ်ဃးဒီးတၢ်မူထူတၢ်အုၣ်ခီၣ်က့ၤန့ၣ် ပမ့ၢ်တပာ်ဒိၣ်ဘၣ်န့ၣ် ပဝဲဒၣ်ပကဃ့ၢ်ပူၤဖျဲးဒ်လဲၣ်. မ့ၢ်ကွၢ်လၢလံာ်စီဆှံဆၢတဖၣ်အံၤန့ၣ် ဒုးသ့ၣ်ညါပှၤလၢ ပှၤဧ့ၤဘြံၤဖိတဖၣ်န့ၣ် အဝဲသ့ၣ်တဖၣ်တနၢ်ဟူဘၣ်ကစၢ်ယ့ၣ်ၡူးခရံာ်တၢ်စံၣ်တဲၤတဲလီၤဘၣ်. ဘၣ်ဆၣ်ဒီးအဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် တၢ်သးခုကစီၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤ လၢပှၤစိာ်တၢ်သးခုကစီၣ်သ့ၣ်တဖၣ်အအိၣ် လီၤတံၢ်လီၤဆဲးလီၤ. စီၤပီလူးစံးစ့ၢ်ကီးလၢ ပှၤစိာ်တၢ်သးခုကစီၣ်မၤလီၤတံၢ်ဝဲဒၣ် တၢ်ကစီၣ်ဆူအဝဲသ့ၣ်တဖၣ်အအိၣ် လၢယွၤကစၢ်ဒၣ်ပာ်ဖျါထီၣ်ဝဲဒၣ်တၢ်အုၣ်သးတၢ်ပနီၣ်လီၤလးတဖၣ်န့ၣ်လီၤ. ဒီးယွၤကတဲာ်ကတီၤတၢ်သးခုကစီၣ်အတၢ်မၤလိလီၤတံၢ်လီၤဆဲး ခီဖျိလၢတၢ်ပနီၣ်တဖၣ် ဒီးတၢ်မၤလၢအအိၣ်ပှဲၤဝဲဒၣ်ဒီးတၢ်စိကမီၤတဖၣ်လၢအဝဲသ့ၣ်တဖၣ်အပူၤ, ဒီးတနီၤန့ၣ်ဘၣ်တၢ်ဟ့ၣ်အီၤလၢ သးစီဆှံအတၢ်ဟ့ၣ်န့ၣ်လီၤ. ဒီးလံာ်စီဆှံအသီတကရူၢ်ပူၤမ့ၢ်ကွၢ်န့ၣ် တၢ်ပနီၣ်လီၤလးအိၣ်အါမးလၢအမ့ၢ်ဒၣ် တၢ်မၤဘျါက့ၤတၢ်ဆူးတၢ်ဆါ, တၢ်ဟီထီၣ်ဝံတၢ်ဝံတၢ်နါ, ဒီးတၢ်လူလီၤစ့ၢ်ကီးသးစီဆှံ အတၢ်ဟ့ၣ်သ့ၣ်တဖၣ် လၢကမၤဃုာ်တၢ်ဒီးတၢ်စံၣ်တဲၤတဲလီၤတၢ်သးခုကစီၣ်အဂီၢ်န့ၣ်လီၤ. ဒီးအဝဲသ့ၣ်တဖၣ် တုၤမ့ၢ်န့ၢ်ဘၣ်တၢ်စိတၢ်ကမီၤသ့ၣ်တဖၣ်ဒီး မၤတၢ်သးခုကစီၣ်ဒီး ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဒီးခရံာ်ဖိအတၢ်အိၣ်ဖှိၣ်စးထီၣ်သးအခါန့ၣ် ယွၤလူလီၤဝဲဒၣ် သးစီဆှံလၢပှၤတၢ်မၢဖိတဖၣ်လၢဝ့ၢ်စလ့ၣ်အပူၤ, ဒ်သိးအဝဲသ့ၣ်တဖၣ်ကရၤလီၤတၢ်သးခုကစီၣ် ကသ့ဝဲလၢတၢ်ကတိၤအကျိာ်, ဒ်သိးမၤတၢ်လီၤလးကသ့ဝဲအဂီၢ်န့ၣ်လီၤ. ပမ့ၢ်ကွၢ်ဖဲ မၤတၢ်အအိၣ် 2 ဆၢဖိ 1 န့ၣ် ဘူး 50 နံၣ်ပှဲၤထီၣ်ဒီးန့ၣ် သးစီဆှံလီၤ, ဒီးအဝဲသ့ၣ်တဖၣ်ကတိၤဒီးပှၤနၢ်ဟူဝဲလၢတဂၤလၢအကျိာ်တဂၤလၢအကျိာ်ဒၣ်ဝဲန့ၣ်လီၤ. အဃိန့ၣ်ပကွၢ်ဒီး အဝဲသ့ၣ်တဖၣ်အတၢ်ဖံးတၢ်မၤန့ၣ် လဲၤထီၣ်လဲၤထီဂ့ၤမး, ဒီးမ့ၢ်ကွၢ်ဖဲမၤတၢ်အဆၢဒိၣ် 8 န့ၣ် ဖဲတၢ်ကွံာ်သံဝဲဒၣ်စီၤစတ့ဖၣ်လၢလၢၢ် ဒီးတၢ်မၤအၢ တၢ်အိၣ်ဖှိၣ်ဖဲဝ့ၢ်စလ့ၣ်န့ၣ် နးမးအဃိန့ၣ်ဒီး ပှၤခဲလၢာ်န့ၣ် ဃ့ၢ်ထီၣ်လီၤပြံလီၤပြါကွံာ်ဒီး ဖဲအဝဲသ့ၣ်တဖၣ်လဲၤတုၤတၢ်လီၢ်တပူၤပူၤန့ၣ် အဝဲသ့ၣ်တဖၣ်စံၣ်တဲၤတဲလီၤကစၢ်ကလုၢ်ကထါသကုၤဆးဒးန့ၣ်လီၤ. မ့ၢ်ကွၢ်ဒီးဖဲမၤတၢ်အအိၣ် 8 စ့ၢ်ကီးလီၤ. စီၤဖံလံးပူးမၤတၢ်လီၤလးတမံၤဃီလၢဝ့ၢ်စလ့ၣ်အပူၤန့ၣ်လီၤ. ဒီးမ့ၢ်ကွၢ်ဒီးမၤတၢ် 9 အဆၢဒိၣ် 9 ဒီး 10 န့ၣ် စီၤပ့းတရူးမၤတၢ်လီၤလးလၢ ယၤဖိကဲစၤရ့း အဝဲန့ၣ်ပသ့ၣ်ညါကိးဂၤဒဲးလီၤ. သးစီဆှံမၤတၢ်ဒီးဖဲန့ၣ် အဝဲပှၤအါဒံအါဂၤန့ၣ် စူၢ်က့ၤနာ်က့ၤတၢ် အဲၣ်ဒိးနၢ်ဟူဝဲဒၣ်ယွၤကလုၢ်ကထါ, စီၤပ့းတရူးမၤတၢ်ဖဲန့ၣ် ပသ့ၣ်ညါဝဲဒၣ်လီၤဘီလီၤမုၢ်န့ၣ်လီၤ. အဝဲန့ၣ်ခီဖျိလၢသးစီဆှံမၤစၢၤအဃိန့ၣ်လီၤ. ကွၢ်ဒီးလၢ မၤတၢ်အအိၣ် 13 ဒီးဆူညါန့ၣ် စီၤပီလူးမၤတၢ်လၢစၤဒံလၢယူရပၤ, အဝဲမၤတၢ်လီၤဘီလီၤမုၢ်စ့ၢ်, ခီဖျိသးစီဆှံအိၣ်ဒီးအီၤအဃိန့ၣ် အဝဲအုၣ်သးလီၤတံၢ်လီၤဆဲး, ဘၣ်ဃးဒီးတၢ်အုၣ်က့ၤခီၣ်က့ၤ အတၢ်ကစီၣ်, တၢ်သူၣ်ထီၣ်ယွၤအဘီအမုၢ်, ဒီးတၢ်အုၣ်က့ၤခီၣ်က့ၤတခါလၢတၢ်စံၣ်ညီၣ်ဒီးတၢ်ပူၤဖျဲးလၢ တၢ်အၢတၢ်သီအစိကမီၤတဖၣ်အပူၤန့ၣ်လီၤ. ဒီးသးစီဆှံ ဟ့ၣ်ဝဲဒၣ်ပှၤခရံာ်ဖိလၢအစူၢ်က့ၤနာ်က့ၤတၢ်လၢပျၢၤတဖၣ်လၢ အဝဲသ့ၣ်တဖၣ်တၢ်နာ်ဂၢၢ်ကျၢၤ လၢအဝဲသ့ၣ်တဖၣ်တဖၣ် အတၢ်ဒဲးဘးတၢ်ဘၣ်တၢ်ပျၢ်ဝဲလံန့ၣ်လီၤ. အဃိန့ၣ်ဒီး အဝဲသ့ၣ်တဖၣ်တပျံၤတၢ်စံၣ်ညီၣ်လၢၤဘၣ်. အဝဲသ့ၣ်တဖၣ်ဘါထုကဖၣ်တၢ်, အိၣ်ဒီးတၢ်သးဒူ, ပှဲၤဒီးတၢ်နာ်, အဝဲသ့ၣ်တဖၣ်တၢ်ဘူၣ်တၢ်ဘါအတၢ်မၤလိ ဟ့ၣ်အဝဲသ့ၣ်လၢတၢ်သူၣ်ဖှံသးညီလၢအတၢ်အိၣ်မူပူၤန့ၣ်လီၤ. အဃိန့ၣ်ဒီး သးစီဆှံမၤပူၤဖျဲးပှၤလၢ အဘၣ်ကဲကုၢ်လၢမုၣ်ကီၤလံၢ်စုတီၤဖီလာ်တဖၣ် လၢအမ့ၢ်ဒၣ်ယွၤအစိကမီၤ, ဒီးယွၤအဘီမုၢ်ဘၣ်တၢ်ဒုးအိၣ်ထီၣ်အီၤလၢအဝဲသ့ၣ်တဖၣ်အသးပူၤန့ၣ်လီၤ. ခီဖျိလၢအဝဲသ့ၣ်တဖၣ်စူၢ်က့ၤနာ်က့ၤတၢ်ဒီးမၤလိကစၢ်ကလုၢ်ကထါဒီး အဝဲသ့ၣ်တဖၣ်ဒိးန့ၢ်ဝဲဒၣ်တၢ်သူၣ်မံသးမုာ်လၢတၢ်စူၢ်တၢ်နာ်ပူၤန့ၣ်လီၤ. ဒ်သိးစ့ၢ်ကီးပဝဲဒၣ်သ့ၣ်တဖၣ် ပသ့ၣ်နီၣ်ထီၣ်က့ၤ ကီဆၢကတီၢ်ဒဲးလၢ ယွၤမၤတၢ်လၢပတၢ်အိၣ်မူပူၤဒ်သိး ကဆှၢက့ၤပဝဲဒၣ်သ့ၣ်တဖၣ်ဆူအအိၣ်န့ၣ်လီၤ. အဃိန့ၣ်ဒီး ပကမၤလိသကိးကစၢ်ကလုၢ်ကထါ ဒီးပကဟံးန့ၢ်အီၤ ဒီးပကအိၣ်မူမၤထွဲပဝဲ, ဒီးကဘၣ်ဆိၣ်လၢကစၢ်န့ၣ်လီၤ. တၢ်ဘျုးလီၤ. အဆိကတၢၢ်ဂီၤလၢကိးဂၤဒဲးမ့ၢ်နီၤ, သးခုစံးဘျုးစၢ်ဒိၣ်မး အဂ့ၢ်ဒ်လဲၣ် ပန့ၣ်ထံၣ်လိာ်က့ၤသးလၢအိၣ်မူဒံးတၢ်မၤလိပူၤတဘျီကဒီးမ့ၢ်နီၤ. တၢ်မၤလိကတဲတဘျီညါဒုး အခိၣ်တီန့ၣ် ကဲဝဲဒၣ်တၢ်ထုးဂံၢ်ထုးဘါမ့ၢ်နီၤ, ပထံၣ်ညါဖဲမုၢ်ခံနံၤပူၤမ့ၢ်နီၤ. အဃိန့ၣ် တၢ်မၤလိတဘျီညါဒုးနီၤ အတဲပှၤနီၤ, တၢ်လၢပမ့ၢ်ကဲဝဲဒၣ်ပှၤခရံာ်ဖိန့ၣ်ဒီး ပတၢ်အိၣ်မူန့ၣ် ကဆီတလဲမ့ၢ်နီၤ, ပတၢ်အိၣ်မူန့ၣ် ကကွၢ်လီၤပှၤဃၣ်ဃၢၤ, ဒီးဖဲန့ၣ် ပှၤဃၣ်ဃၢၤန့ၣ်ဒီး အဝဲကစံၣ်ညီၣ်ပှၤလၢအတဂ့ၤဘၣ်မ့ၢ်နီၤ. ဒီးဖဲန့ၣ် အသ့ၣ်တဖၣ်န့ၣ် ကဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢတၢ်အိၣ်ဖှိၣ်အဂီၢ်, ဒီးဖဲန့ၣ် အဝဲကထီဒါပှၤမ့ၢ်နီၤ. အဃိန့ၣ် ဖဲဒ်န့ၣ်အသိးလီၤနီၤ, တၢ်အိၣ်ဖှိၣ်လၢမတၤလဲၣ် လံာ်ဧ့ၤဘြံၤအပူၤန့ၣ် အသ့ၣ်တဖၣ်န့ၣ် လဲၤခီဖျိဝဲတၢ်မနုၤသ့ၣ်တဖၣ်လဲၣ်, ဖဲအဝဲသ့ၣ်တူၢ်လိာ်ဝဲဒၣ်ခရံာ်အဆၢကတီၢ်န့ၣ်မ့ၢ်နီၤ, ပကထံၣ်ဘၣ်ဖဲနီၤ, ဖဲဧ့ၤဘြံၤခိၣ် 10 အဆၢဖိ 34 တုၤဖဲ 32 တုၤဖဲ 34 ဖဲအတဲပှၤ, ဒီးတၢ်အနံၤအသီလၢအခီၣ်ထံး ဖဲသုဒိးကပီၤထီၣ်သုသးအလီၢ်ခံန့ၣ် သုဘၣ်တၢ်ဒုးလိာ်ယၤလိာ်လၢတၢ်ဖှီၣ်တၢ်ယာ်ဒိၣ်ဒိၣ်ကလဲာ်အပူၤန့ၣ် သ့ၣ်နီၣ်ထီၣ်က့ၤတက့ၢ်. အဂ့ၢ်ဒ်အံၤ, သုကဲတၢ်ကွၢ်ကီအလီၢ်ဘၣ်ဃးဒီးတၢ်ဒုၣ်ဒွဲၣ်, ဒီးတၢ်နးတၢ်ဖှီၣ်, ဒီးတနီၤသုကဲပှၤလၢတၢ်မၤအီၤဒ်န့ၣ်အသိးတဖၣ်အသကိးလီၤ. အဂ့ၢ်ဒ်အံၤ, သုသးကညီၤပှၤလၢအဘၣ်တၢ်စၢဃာ်တဖၣ်, ဒီးသုတုၤတၢ်ဂုာ်န့ၢ်သုတၢ်အိၣ်ဒီးသူၣ်ခုသးခုလီၤ. အဂ့ၢ်ဒ်အံၤ, သုသ့ၣ်ညါလၢတၢ်န့ၣ်အိၣ်ဂၢၢ်ကျၢၤန့ၢ်အန့ၣ်တက့ၢ် အိၣ်ဝဲလၢမူခိၣ်လီၤ. ဒီးပကထံၣ်ဘၣ်ဖဲနီၤ, လံာ်စီဆှံတဲဘၣ် အဝဲသ့ၣ် ပှၤခရံာ်ဖိဖဲအစိၤဖဲအဆၢကတီၢ်ဝဲန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်နးတၢ်ဖှီၣ်, ဒီးဘၣ်တၢ်စၢဃာ်အဝဲသ့ၣ်, ဘၣ်တၢ်တီၢ်အဝဲသ့ၣ်, ဒီးဘၣ်တၢ်ပာ်အီၤလၢမတၤ တၢ်ကွၢ်ကီအလီၢ်သနာ်က့မတၤ အဝဲသ့ၣ်တဖၣ်န့ၣ် တူၢ်တၢ်သ့ၣ်တဖၣ်န့ၣ် ပှဲၤဒီးမတၤလၢတၢ်သူၣ်ခုသးခု, ဘၣ်မနုၤအဃိလဲၣ် အဝဲသ့ၣ်သ့ၣ်ညါဝဲဒၣ်လၢတၢ်အိၣ်ဘူးအိၣ်လဲန့ၣ် အိၣ်ဝဲဒၣ်လၢမူခိၣ်လီၤ. ဒီးပကစးဖးဝဲဖဲဧ့ၤဘြံၤခိၣ် 11 အဆၢဖိ 24 တုၤဖဲ 26 ဖဲတဲပှၤ, လၢတၢ်သးစီၤမိၤၡ့ဒိၣ်ထီၣ်ဒီး တအၢၣ်လီၤအီလီၤဘၣ်လၢပှၤကကူးအီၤလၢစီၤပၤဖၤရိၤအဖိမုၣ်န့ၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်န့ၣ် ဘၣ်အသးဒိၣ်န့ၣ် အမုာ်လၤတၢ်လၢတၢ်ဒဲးဘးအတၢ်မုၢ်လၢ်အပူၤတစိၢ်တလီၢ်တက့ၢ်လီၤ. ဆိကမိၣ်ဝဲလၢခရံာ်အတၢ်ဒုၣ်ဒွဲၣ် မ့ၢ်တၢ်အထူးအတီၤဒိၣ်န့ၢ်အကူပသူးအတၢ်လုၢ်ဒိၣ်ပှ့ၤဒိၣ်တက့ၢ်လီၤ. အဂ့ၢ်ဒ်အံၤ, ကွၢ်ဃီၤဝဲဆူတၢ်အဘူးအလဲလီၤ. ပကထံၣ်ဘၣ်ဖဲစ့ၢ်ကီးနီၤ စီၤမိၤၡ့န့ၣ် အဝဲတဃုထၢဝဲဒၣ်တၢ်ထူးတၢ်တီၤ တစိၢ်တလီၢ်ဖဲဟီၣ်ခိၣ်ဘၣ်ဒီး အဝဲဃုထၢဝဲဒၣ်လၢမတၤလဲၣ်, အကဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်, ဘၣ်မနုၤဃိလဲၣ် အဝဲသ့ၣ်ညါဝဲဒၣ်လၢမတၤလဲၣ်, အဝဲမ့ၢ်မၤတၢ်ဒ်န့ၣ် ဒီးလၢတၢ်အဘူးအလဲန့ၣ်န့ၣ် ကအိၣ်ကတဲာ်ကတီၤန့ၢ်ပာ်စၢၤသးလၢမတၤလဲၣ်, အဂီၢ်လၢမူခိၣ်ထူးထူးတီၤတီၤလီၤ. အဃိန့ၣ် ပကစးဖးလီၤဖဲ 1 ပ့းတရူး ခိၣ် 4 အဆၢဖိ 14 ဒီး 16 နီၤ, ပကဖးဖဲအံၤအတဲပှၤ, သုမ့ၢ်ဘၣ်တၢ်နးတၢ်ဖှီၣ်လၢခရံာ်အမံၤအဃိဒီး သုဘၣ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, တၢ်လၤကပီၤအသးဒီးယွၤအသးအိၣ်ဝဲဆိးဝဲလၢသုလိၤလီၤ. ဒီးပကစးဖးဖဲ 16 ဖဲတဲပှၤ, မ့မ့ၢ်ပှၤမ့ၢ်ဘၣ်တၢ်ဒ်ခရံာ်ဖိအသိးန့ၣ်ဒီး မ်အသုတမဲာ်ဆှးတဂ့ၤ, မ်အစံးထီၣ်ပတြၢၤယွၤလၢတၢ်န့ၣ်အဃိတက့ၢ်နီၤ. အဃိန့ၣ် လံာ်စီဆှံတဲပှၤစ့ၢ်ကီးဖဲနီၤ, ပမ့ၢ်ဘၣ်တၢ်နးတၢ်ဖှီၣ်န့ၣ် မတၤလဲၣ်, လၢပတၢ်စူၢ်တၢ်နာ်အဃိန့ၣ်န့ၣ် မ်ပသုတသးဟးဂီၤတဂ့ၤ, မ့မ့ၢ်တခီ ပကစံးထီၣ်ပတြၢၤယွၤလၢတၢ်န့ၣ်အဃိတက့ၢ်နီၤ. ဒီးပကထံၣ်ဘၣ်စ့ၢ်ကီးနီၤ ဖဲကစၢ်ခရံာ်သံဒီးသမူဝံၤက့ၤဂဲၤဆၢလၢမူခိၣ်ဝံၤအဆၢကတီၢ်န့ၣ်နီၤ, ပှၤခရံာ်ဖိအစိၤဖဲဖဲန့ၣ်န့ၣ် ဘၣ်တၢ်မၤသံအီၤဒိၣ်ဒိၣ်မုၢ်မုၢ်လီၤနီၤ. လီၤဆီဒၣ်ဖဲ နံၤရိမပၢတၢ်အစိၤဖဲန့ၣ်နီၤ, ပကထံၣ်ဘၣ်စ့ၢ်ကီး ပခိၣ်ပနၢ်ဒ်သိးလၢစီၤပ့းတရူးဒီးစီၤပီလူးစ့ၢ်ကီး ဘၣ်တၢ်မၤသံအီၤဖဲအစိၤအဆၢကတီၢ်ဝဲန့ၣ်နီၤ. ပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်မၤသံအီၤန့ၣ် ခီဖျိလၢမတၤလဲၣ်, အဝဲသ့ၣ်တဖၣ်န့ၣ် အတၢ်စူၢ်တၢ်နာ်န့ၣ် ကွၢ်လၢပှၤရိမ့ၤဖိအတၢ်စူၢ်တၢ်နာ်မ့ၢ်နီၤ. အဝဲသ့ၣ်တဖၣ်န့ၣ် တလုၢ်ထီၣ်ဝဲဒၣ်တၢ်လုၢ်တၢ်ပာ်ဘၣ်, ဒီးမတၤလဲၣ်, အဝဲသ့ၣ်တဘါထီၣ်ဝဲဒၣ်တၢ်ဂီၤတၢ်ဖီၣ်ဘၣ်. ဒီးဖဲဖဲန့ၣ် အဝဲသ့ၣ်တဖၣ်န့ၣ် မတၤပာ်ဖှိၣ်ထီၣ်သး တ group ဖိတ group ဖိဆံးဆံးဖိဖဲန့ၣ် အဝဲသ့ၣ်ဘါထုကဖၣ်တၢ်နီၤ. ဒီးအဝဲသ့ၣ်တၢ်ဘါန့ၣ် အလီၤဆီ ဘၣ်မနုၤဃိလဲၣ်, အဝဲသ့ၣ်တထံၣ်မိၢ်လံၤမိၢ်ပှၢ်ဘၣ်အဃိန့ၣ် ပှၤရိမ့ၤခိၣ်နၢ်သ့ၣ်တဖၣ်န့ၣ် မတၤလဲၣ်, တစဲးဝဲဒၣ်အဝဲသ့ၣ်တၢ်ဘါဘၣ်နီၤ. ဒီးပကထံၣ်ဘၣ်စ့ၢ်ကီး ပှၤခရံာ်ဖိသ့ၣ်တဖၣ်န့ၣ် အစိၤအဆၢကတီၢ်ဖဲဖဲန့ၣ်န့ၣ် အဝဲသ့ၣ်တကဲစ့ၢ်ကီးသုးဘၣ်နီၤ. လၢတၢ်န့ၣ်အဝဲန့ၣ်အဃိန့ၣ်နီၤ ပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်မၤသံအီၤဖဲအစိၤဖဲဖဲန့ၣ် ဒိၣ်ဒိၣ်မုၢ်မုၢ်လီၤနီၤ. အဃိန့ၣ် ပှၤကွဲးလံာ်ဖိတဂၤအတဲဝဲဒၣ်ဖဲန့ၣ်မ့ၢ်နီၤ, တဲဒၣ် ပှၤခရံာ်ဖိလၢအသွံၣ်လၢဘၣ်တၢ်ရၤလီၤအီၤဖဲဖဲအစိၤအဆၢကတီၢ်ဝဲန့ၣ်မ့ၢ်နီၤ, အကဲထီၣ်ကဒါက့ၤမတၤလဲၣ်, တၢ်ချံလၢတၢ်အိၣ်ဖှိၣ်ခဲခဲအံၤအဂီၢ်မ့ၢ်နီၤ. အဃိန့ၣ် ပကထံၣ်ဘၣ်နီၤ ဖဲဖဲန့ၣ် ဒ်န့ၣ်အသိးလီၤ ပမ့ၢ်ဘၣ်ဝဲဒၣ်တၢ်နးတၢ်ဖှီၣ်လၢပတၢ်စူၢ်တၢ်နာ်အဃိန့ၣ် မတၤလဲၣ်, မ်ပသ့ၣ်နီၣ်ကဒါက့ၤနီၤ, တမ့ၢ်လၢပှၤပဘၣ်တဂၤဘၣ်နီၤ, ပှၤဘၣ်တ့ၢ်လၢမတၤလဲၣ် ပမဲာ်ညါလၢပျၢၤလၢပျၢၤန့ၣ် အိၣ်ပာ်စၢၤဒီဒူၣ်လံမ့ၢ်နီၤ. အဃိန့ၣ် တၢ်မ့ၢ်သးပကဘၣ်မတၤလဲၣ် ဒုးဆူၣ်ထီၣ်ပဂံၢ်ပဘါလၢ မုၢ်တနံၤန့ၣ် ပကန့ၢ်ဘၣ်အဘူးအလဲလၢအိၣ်ကတဲာ်ကတီၤပှၤစၢၤသးလၢမတၤလဲၣ် မူခိၣ်လၢပဂီၢ်န့ၣ် ဒိၣ်ဒိၣ်မုၢ်မုၢ်ထူးထူးတီၤတီၤလီၤမ့ၢ်နီၤ. ပမ့ၢ်တဘၣ်ဒံးတၢ်နးတၢ်ဖှီၣ်ခဲခဲဘၣ်ဒ်မတၤလဲၣ်, မ်ပကဒုးဆူၣ်ထီၣ်ပတၢ်စူၢ်တၢ်နာ် ဘၣ်မနုၤဃိလဲၣ် မုၢ်တနံၤန့ၣ် ပကတူၢ်ဘၣ်တၢ်သ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် ကစၢ်ခရံာ်ဟဲအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် အဝဲတဲဘၣ်မတၤလဲၣ်, နသုမ့ၢ်ပှၤယခံန့ၣ်န့ၣ် ပှၤကသးဟ့သု ဘၣ်မနုၤဃိလဲၣ် ပှၤသးဟ့ဆိယၤမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ်နီၤ မတၤလဲၣ် မ်ပတၢ်စူၢ်တၢ်နာ်သုတဒံဂ့ၤဒံဝီၤလၢ ခီဖျိလၢပဘၣ်တၢ်နးတၢ်ဖှီၣ်အဃိတဂ့ၤနီၤ, မ်ပကဟံးဃာ်တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤဒီး တီအိၣ်လီၤဒီးကစၢ်ယွၤဂၢၢ်ဂၢၢ်ကျၢၤကျၢၤတုၤ ပန့ၢ်ဝဲဒၣ်တၢ်အဘူးအလဲလၢ အိၣ်ကတဲာ်ကတီၤပှၤစၢၤပှၤလၢမတၤလဲၣ် မူခိၣ်ထူးထူးတီၤတီၤန့ၣ် ကိးဒံကိးဒဲးတက့ၢ်မ့ၢ်နီၤ. တၢ်ဘျုးကိးဂၤဒဲးဒီး မ်ယွၤဆိၣ်ဂ့ၤဘၣ်သုကိးဂၤဒဲးနီၤ. ကဲ လၢခဲပကစးလဲၤတၢ်မၤလိ တၢ်မၤလိမုၢ်သၢနံၤ, ဒီးတခါခါပကတဲဘၣ်ဃးဒီးတၢ်မၤလိနီၤ မုၢ်သၢနံၤ ဒီးကတဲစ့ၢ်ကီးတၢ်မၤလိမုၢ်လွံၢ်နံၤလီၤ. အဃိပကမၤလိသကိးကစၢ်ကလုၢ်ကထါတနံၤညါအံၤ ဆၢကတီၢ်ခါအံၤ တၢ်မၤလိမုၢ်သၢနံၤနီၤ ခိၣ်တီန့ၣ်နီၤ malaise နီၤ လၢကလၤဝါကျိာ်လီၤ. ပှၤကညီဒ်မ့ၢ်တဲ ကျိာ်လၢညီကတၢၢ်ဒီး တၢ်သူၣ်လီၤဘှံးသးလီၤဘှါနီၤ တၢ်လီၤဘှံးလီၤတီၤ တၢ်ဘၣ်တမုာ်ဘၣ်. ပှၤတနီၤနီၤမ့ၢ်တဲဆိက့န့ၣ် အိၣ်တမုာ်ဘၣ် တနံၤညါမ့ၢ်ခိၣ်ဃၢနၢ်ဃၢနီၤ. လၢနီၢ်သးတပၤစ့ၢ်ကီးန့ၣ် ပကသူလၢ ပမ့ၢ်ကွၢ်လၢတၢ်မၤလိလၢနီၢ်သးတပၤဃီန့ၣ် ခီပညီန့ၣ် တၢ်သူၣ်လီၤဘှံးသးလီၤဘှါနီၤ တၢ်သးလီၤဘှံး မ့ၢ်ကွၢ်လၢပှၤဒိကနၣ်တၢ်ဖိနီၤ ပှၤဆၢကတီၢ် ပှၤခရံာ်ဖိအဆၢကတီၢ်ဖဲ ပှၤဖးဝဲဒၣ်လံာ်ဧ့ၤဘြံၤ စီၤပီလူးအတၢ်ကွဲး အဆၢကတီၢ်ဝဲန့ၣ် ပှၤခရံာ်ဖိသီသီသ့ၣ်တဖၣ် ဒ်သိးနၤယၤပှၤ ဖဲပကဲထီၣ်ခရံာ်ဖိသီသီ ဒိးဆူၣ်ဒိးဘျၢသီသီခါန့ၣ် ပတၢ်စူၢ်တၢ်နာ်ဆူၣ်မးနီၤ တၢ်ကီတၢ်ခဲနီၤ တၢ်လ့ပစီနီၤ လၢဘၣ်သဂၢၢ်ဘၣ်သ့ၣ်တဖၣ်န့ၣ် လၢယွၤဘျုးယွၤဖှိၣ်အဃိန့ၣ် မၤနၢၤညီနီၤ နာ်က့ ပမ့ၢ်အိၣ်ဘှံးတစဲးတမှဲးဘျီဒ်န့ၣ် ပသးပ့ၤနီၣ်နီၤ အါစုအါဘျီန့ၣ် ဖဲပမ့ၢ်လီၤဝါတၢ်ကီတၢ်ခဲန့ၣ်နီၤ ပရ့တၢ် ပတၢ်ရ့သးဒီးကစၢ်ယွၤသ့ၣ်တဖၣ်န့ၣ်ဘူးမး ပဃ့ဘါထုကဖၣ်ဒီးကဆူၣ်ထီၣ်နီၤ ပဖးကစၢ်ကလုၢ်ကထါဒီးကအါထီၣ်နီၤ ပလိၣ်ဘၣ်ကစၢ်တၢ်မၤစၢၤ ဒီးပဖးဘူၣ်ဒီးကစၢ်ယွၤ တုၤလၢပ မၤနၢၤက့ၤတၢ်လ့ပစီ, ပမၤနၢၤက့ၤတၢ်ကီတၢ်ခဲလၢဟဲဘၣ်အီၤသ့ၣ်တဖၣ်ဝံၤဘျီဒ်န့ၣ်, အါစုအါဘျီန့ၣ် ပတၢ်ရ့ဒီးကစၢ်ယွၤန့ၣ် လီၤစှၤက့ၤဝဲဒၣ်, ပတၢ်ဖးကစၢ်အကလုၢ်ကထါသ့ၣ်တဖၣ်န့ၣ် လီၤမၢ်ဝဲကယီကယီ, ဒီးပတၢ်အိၣ်မူန့ၣ် သးပ့ၤနီၣ်က့ၤဝဲကယီကယီ, ဒီးကဲထီၣ်ဒ်န့ၣ်အဆၢကတီၢ်ဒီး မုၣ်ကီၤလံၢ်နီၢ်ကစၢ်န့ၣ် ဟံးန့ၢ်တၢ်ခွဲးတၢ်ယာ်, ဒီးလီန့ၢ်ပှၤ ဒုးလီၤဝဲတၢ်လ့ပစီပူၤ လၢအသီတဘျီညီမ့ၢ်န့ၣ် လၢအခီၣ်ထံးတဘျီန့ၣ်, အဃိ ပှၤခရံာ်ဖိလၢအဆၢကတီၢ်ဝဲန့ၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်အါမံၤ, ဘၣ်တၢ်မၤတရီတပါဝဲသ့ၣ် လၢတၢ်ကတိၤမ့ၢ်ဂ့ၤ, လၢနီၢ်ခိမ့ၢ်ဂ့ၤ, တနီၤဘၣ်လီၤအိၣ်လၢဃိာ်ပူၤ, တနီၤဘၣ်တၢ်စံးအၢစံးသီအီၤ, တၢ်ဒုၣ်ဒွဲၣ်အီၤ, လၢကျဲမျိုးမျိုးကလုာ်ကလုာ်နီၤ, သနာ်က့အဝဲသ့ၣ်န့ၣ် ဂံၢ်ဆူၣ်ဘါဆူၣ်နီၤ, ကဲထီၣ်ခရံာ်ဖိသီဒီးတၢ်နာ်သ့ၣ်တဖၣ်ဆူၣ်န့ၣ်မးနီၤ, ဒီးအါစုအါဘျီနီၤ, ဖဲအခီၣ်ထံးတဆူၣ်န့ၣ်မး နာ်က့လၢခံဘျီယဲၢ်ယဲၢ်န့ၣ် အါစုအါဘျီန့ၣ် တၢ်သူၣ်လီၤဘှံးသးလီၤဘှါသ့ၣ်အိၣ်ဝဲဒၣ် တၢ်သူၣ်ဟးဂီၤသးဟးဂီၤသ့ၣ်အိၣ်ဝဲဒၣ်, ဒီးတနီၤနီၤန့ၣ် ကဲထီၣ်က့ၤဝဲဒၣ်လၢတၢ်လီၤဃံၤ ဒီပုၢ်ဝဲၢ်လၢအဂၤသ့ၣ်တဖၣ်အဂီၢ်, ဒီးစးထီၣ်ကတိၤက့ၤတၢ်လၢ ထီဒါက့ၤဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်ကအိၣ်ဝဲဒၣ်, စးထီၣ်ဟံးက့ၤလံာ်စီဆှံ အခီပညီလၢအဂၤတမျိုးလၢနံၤတမျိုးနီၤ, ကဲထီၣ်က့ၤတၢ်သ့ၣ်တဖၣ်န့ၣ်အိၣ်, ဒီးတနီၤနီၤန့ၣ် တၢ်သူၣ်ဒ့ဒီသးဒ့ဒီ တၢ်စူၢ်တၢ်နာ်တဂၢၢ်တကျၢၤလီၤပှၤသ့ၣ်ကအိၣ်ဝဲဒၣ်လီၤ. ဒီးပမ့ၢ်ကွၢ်နီၤ ဖဲအံၤန့ၣ်နီၤ, လံာ်စီဆှံဟ့ၣ်ဂံၢ်ဘါဝဲဒ်လဲၣ်, ပကမၤလိတနွံညါအံၤ လီၤဆီဒၣ်တၢ်တနံၤညါအဂ့ၢ်, လၢမ့ၢ်ကွၢ်လၢဝံအ့လံယၤအနီၢ်ကစၢ်ဒၣ်ဝဲနီၤ, ဝံအ့လံယၤအနီၢ်ကစၢ်ဒၣ်ဝဲ 1 စီၤပၤ အဆၢ 19, မ့ၢ်ဖး 1 စီၤပၤ အဆၢ 19 ဒီးတခိၣ်န့ၣ် နကထံၣ်ဘၣ်ဖဲန့ၣ် ဝံအ့လံယၤအနီၢ်ကစၢ်ဒၣ်ဝဲ မ့ၢ်ဝဲဒၣ်ဝံတဂၤလၢ ယွၤသူအီၤ, မ့ၢ်ဝဲဒၣ်ဝံတဂၤလၢ တၢ်စူၢ်တၢ်နာ်ဆူၣ်ဒိၣ်မး, ဝံတဂၤလၢ မံၤဟူသၣ်ဖျါဒိၣ်မးဖဲအဆၢကတီၢ်ဝဲန့ၣ်န့ၣ်, ဖဲ ကစၢၢ်ကၤမ့လးအဖီခိၣ်နီၤ, အဝဲကိးဝဲဒၣ် စီၤပၤစီၤအၤဃးဒီးအပှၤ အဝဲဝံ ပှၤဘါဝဲဒၣ် ဘၤဟလးသ့ၣ်တဖၣ် အဝံသ့ၣ်တဖၣ်န့ၣ် ဟဲထီၣ်ဒီး အ့လိာ်သးဖဲန့ၣ် ခီပညီန့ၣ် ကိးလီၤကစၢ်ယွၤ, နကိးလီၤနကစၢ်ယွၤ ယကကိးလီၤယကစၢ်ယွၤ, နကစၢ်ယွၤမ့ၢ်မၤအူအီၣ်ဝဲဒၣ်, မ့ၢ်မၤလီၤ မ့ၢ်အူဒီးအူအီၣ်ဝဲဒၣ်နတၢ်လုၢ်ဒီး ခီပညီနကစၢ်ယွၤမ့ၢ်ဝဲဒၣ်မ့ၢ်တီ, ဒီးယကစၢ်ယွၤယကိးတဂၤန့ၣ် မ့ၢ်ပျဲလီၤမ့ၢ်အူဒီးမ့ၢ်အီၣ်က့ၤဝဲဒၣ်တၢ်လုၢ်လၢယလုၢ်လီၢ်တခါအံၤဒီး ကမ့ၢ်ကစၢ်ယွၤမ့ၢ်တီ, ဒီးပမ့ၢ်တဲလၢဖုၣ်န့ၣ်ဖဲန့ၣ်န့ၣ် ကစၢ်ယွၤန့ၣ် ဒိကနၣ်ဝဲဒၣ်ဝံအ့လံယၤကလုၢ်, ဒီးပှၤလၢဂီၢ်မုၢ်သ့ၣ်တဖၣ်န့ၣ် ထံၣ်က့ၤဝဲဒၣ်ကစၢ်ယွၤတဂၤလၢမ့ၢ်ကစၢ်ယွၤမ့ၢ်တီ, ဒီးကဲဝဲဒၣ်တၢ်မၤနၢၤဖးဒိၣ်တခါ လၢပှၤလၢဝံအ့လံယၤအဂီၢ်တကးဘၣ် လၢပှၤဂီၢ်မုၢ်သ့ၣ်တဖၣ်န့ၣ်အဂီၢ်, ဒီးဖဲန့ၣ်နီၤ ဝံ ဘၤလးအဝံသ့ၣ်တဖၣ်န့ၣ် အဂၤ 400 ဘျဲၣ်န့ၣ် ဘၣ်တၢ်မၤသံအီၤကိးဂၤဒဲး, မ့ၢ်ဝဲတၢ်မၤနၢၤဖးဒိၣ်တခါဖဲန့ၣ်, သနာ်က့န့ၣ် ဝံလီၤန့ၣ်နီၤ ဒီးစီၤပၤစီၤအၤဃးဟ့ၣ်ကတဲဘၣ်လီၤမါဖဲန့ၣ်ဘျီန့ၣ်, ဖဲန့ၣ် ဝံအ့လံယၤဘၣ်တၢ်လူၤမၤသံအီၤ, ဒီးဖဲဝံအ့လံယၤဘၣ်တၢ်လူၤမၤသံအီၤဆၢကတီၢ်ဒီး အသူၣ်ဟးဂီၤအသးဟးဂီၤဒီးအပျံၤတၢ်အဖုးတၢ်ဒီးအတၢ်ကိၢ်တၢ်ဂီၤထီၣ်, နမ့ၢ်ဆိကမိၣ်န့ၣ်နီၤ ဖဲမုၢ်ကၢၤန့ၣ် လၢကစၢၢ်ထီၣ်ခိၣ်န့ၣ် အဝဲမၤဝဲဒၣ်တၢ်မၤနၢၤဖးဒိၣ်တခါ လၢကစၢ်ဟ့ၣ်အီၤတၢ်မၤနၢၤဖးဒိၣ်တခါ, သနာ်က့တုၤလၢပှၤလူၤမၤသံလီၤန့ၣ် အဝဲသးလီၤဘှံးသးလီၤဘှါနီၤ. ခီပညီန့ၣ် တဘျီတခီၣ်န့ၣ်နီၤ ပတၢ်သူၣ်ဆူၣ်သးဂဲၤသ့ၣ်တဖၣ်န့ၣ် မၤလီၤဘှံးပသးသ့ခီဖျိလၢ ပတၢ်သူၣ်ဆူၣ်သးဂဲၤသ့ၣ်တဖၣ်န့ၣ် ပဆိကမိၣ်လၢပတၢ်မၤနၢၤန့ၣ် ဝံၤလံ သနာ်က့တခါန့ၣ် ပဘၣ်ကွၢ်ဆၢၣ်မဲာ်တၢ်န့ၣ် တခါဝံၤတခါ တခါဝံၤတခါ တခါဝံၤတခါဒီး ပသးသဖီသ့ၣ်တဖၣ်န့ၣ် လီၤစှၤက့ၤဝဲဒၣ်သ့လီၤ. ဒီးဖဲန့ၣ် ပထံၣ်ဘၣ်လၢဝံအ့လံယၤသ့ၣ်တဖၣ်န့ၣ် ဝံအ့လံယၤနီၢ်ကစၢ်ဒၣ်ဝဲဒၣ်န့ၣ် သူၣ်ဟးဂီၤသးဟးဂီၤ ဒီးတုၤဒၣ်လဲာ်လၢ ဃ့ဝဲဒၣ်လၢကစၢ်ယွၤလၢ ကဟံးက့ၤအသးသမူဖဲန့ၣ် ယတကျၢၢ်နီတမံၤလၢၤဘၣ်ခီန့ၣ် တၢ်လၢယမၤသ့ၣ်တဖၣ်န့ၣ် ထံၣ်အဘျုးသၣ်တအိၣ်လၢၤဘၣ်. အဃိ ဖဲန့ၣ် အါစုအါဘျီန့ၣ် ကထံၣ်ဘၣ်နီၤ ပဒီပုၢ်ဝဲၢ်သ့ၣ်တဖၣ်လၢ သူၣ်ဆူၣ်သးဂဲၤလၢကစၢ်ယွၤအဂီၢ် ပကြၢးဟ့ၣ်ဂံၢ်ဘါလိာ်သးတဂၤတဂၤ ဘၣ်မနုၤအဃိလဲၣ်န့ၣ် ပကလဲၤ ပကဘၣ်ကွၢ်ဆၢၣ်မဲာ်ဒီးတၢ်လၢခါဆူညါသ့ၣ်တဖၣ်န့ၣ် ကနးမ့ၢ်အလီၢ်လီၢ်ဒံး ဒီးအါစုအါဘျီန့ၣ် ပကသူၣ်ဟးဂီၤသးဟးဂီၤ ပကသူၣ်လီၤဘှံးသးလီၤဘှါ တုၤဒၣ်လဲာ်လၢပကဟ့ၣ်ဆိက့ၤ တုၤဒၣ်လဲာ်လၢ ပတၢ်စူၢ်တၢ်နာ်သ့ၣ်တဖၣ်န့ၣ် တဂၢၢ်တကျၢၤလၢၤဘၣ် ကဒံကဒါက့ၤလီၤ. အဃိပကြၢးဟံးန့ၢ်တၢ်ဆၢကတီၢ် ဃ့လၢကစၢ်ယွၤကဟ့ၣ်ပှၤတဘိယူၢ်ဃီ တၢ်ဂံၢ်တၢ်ဘါလၢပလိၣ်ဘၣ်သ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ဒ်ဝံအ့လံယၤနီၢ်ကစၢ်ဒၣ်ဝဲသ့ၣ် ဝံအ့လံယၤသးဟးဂီၤတုၤဒၣ်လဲာ်လၢ ဃ့ဝဲလၢကစၢ်ယွၤကဟံးန့ၢ်က့ၤအသးအသိးန့ၣ် ကစၢ်ယွၤမၤစၢၤအီၤလၢကျဲဒ်လဲၣ်. လၢတၢ်မၤလိမုၢ်လွံၢ်နံၤတနံၤ ပကမၤလိ ပကစဲးမၤလိဒီး ကစၢ်ယွၤမၤစၢၤအီၤလၢကျဲဒ်လဲၣ်. မုၢ်လွံၢ်နံၤတနံၤန့ၣ် ပကမၤလိဒီး မုၢ်လွံၢ်နံၤတနံၤန့ၣ် အခိၣ်တီန့ၣ် ဂုာ်မၤသကိးတၢ်တပူၤဃီ, ဂုာ်မၤသကိးတၢ်တပူၤဃီ ခီမ့ၢ်န့ၣ် မၤသကိးတပူၤဃီ လဲၤတပူၤဃီ ပကဆီတပူၤဃီ မၤဒ်သိးသိး ဖဲန့ၣ် ပထံၣ်ဘၣ်ဖဲမုၢ်ကၢၤန့ၣ် ပှၤ ခရံာ်ဖိသ့ၣ်တဖၣ်န့ၣ် ဖဲအဆၢကတီၢ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆီၣ်တံၢ်မၤနၢၤကလုာ်ကလုာ်လၢအကပၤကပၤ, သူၣ်ဟးဂီၤသးဟးဂီၤကအိၣ်နီၤ, တနီၤနီၤန့ၣ် သူၣ်ဒ့ဒီသးဒ့ဒီ ဟးလီၤက့ၤလၢတၢ်အိၣ်ဖှိၣ်ပူၤကအိၣ်, တနီၤနီၤန့ၣ် ဘၣ်တၢ်ကွၢ်ဆၢၣ်မဲာ်လၢတၢ်မၤအၢမၤသီ ဘၣ်လီၤလၢဃိာ်ပူၤသ့ၣ်တဖၣ်ကအိၣ်ဝဲဒၣ်. ဒီးဖဲန့ၣ်နီၤ အဝဲသ့ၣ်မၤဝဲဒ်လဲၣ်နီၤ, ပကကွၢ်အဝဲသ့ၣ် ပကကွၢ်လိဝဲဒၣ်ဝံအ့လံယၤဖဲ ကစၢ်ယွၤမၤစၢၤဝံအ့လံယၤဒ်လဲၣ်. ပစဲးဖးဒီးဖဲ 1 စီၤပၤ အခိၣ် 19 လီၤ, 1 တုၤလၢကတၢၢ်န့ၣ်, ဖဲန့ၣ်န့ၣ် ကစၢ်ယွၤနီၢ်ကစၢ်ဒၣ်ဝဲနီၤ မၤစၢၤဝံအ့လံယၤလၢဟ့ၣ်ဝဲဒၣ်ဝံအ့လံယၤတၢ်အိၣ်ဘှံး, ဝံအ့လံယၤလီၤဘှံးဒီးပှၤတၢ်တမံၤကမၣ်သးဖဲန့ၣ်, ကစၢ်ဟ့ၣ်အီၤတၢ်အိၣ်ဘှံးဒီးကစၢ်ယွၤလုၢ်အီၣ်လုၢ်အီၤ ပထံၣ်ဘၣ်ဝဲလၢကစၢ်ယွၤန့ၣ် မၤလၢပှဲၤန့ၢ်ဝဲဒၣ်အတၢ်လိၣ်ဘၣ်လၢနီၢ်ခိသ့ၣ်တဖၣ်စ့ၢ်ကီးလီၤ. အါစုအါဘျီပကထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ်န့ၣ် ကလီၤဘှံးလီၤတီၤ လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤနီၤ. ဒီးတဘျီတခီၣ်န့ၣ်နီၤ ပပဲာ်ထံနီၤဖးဒၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်တခါလၢ ပတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်ဘၣ်နာ်သ့ၣ် ပပဲာ်ထံနီၤဖးန့ၣ် တဘျီတခီၣ်လီၤဆီဒၣ်လၢပဝဲဒၣ်ပှၤခရံာ်ဖိကရၢကရိမ့ၢ်ဂ့ၤနီၤ, ပမ့ၢ်ထံၣ်ပှၤတဂၤမ့ၢ်တဲထီၣ်သရိာ်ကတဲအၢ ပှၤတဂၤလၢကၢၣ်ယၤနီၤ, ထီၣ်သရိာ်တမုာ်မတၤတမုာ်နီၤ, ပှၤတဂၤထီၣ်သရိာ်စဲးခံ ပကတဲယၤန့ၣ်မ့ၢ် နာ်က့တခါန့ၣ် ဘၣ်မနုၤအဃိလၢဟဲစဲးခံလဲၣ်. တဘျီတခီၣ်န့ၣ် ပတသ့ၣ်ညါဘၣ် ပှၤတဂၤဘၣ်သ့ၣ်သ့ၣ်န့ၣ် တၢ်ကီတၢ်ခဲကအိၣ်ဝဲဒၣ်လီၤနီၤ, ဟံၣ်လၢဃီပတနၢ်ပၢၢ်ဘၣ်, တၢ်စူးတၢ်ဆါကအိၣ် တၢ်ဆိၣ်ဂ့ၤဆါဘီကအိၣ် တၢ်ကီတၢ်ခဲကအိၣ်တမံၤ ပတသ့ၣ်ညါဘၣ်. ဒီးကဲဝဲတၢ်တခါလၢပဝဲဒၣ်ပတၢ် ပှၤကညီအ nature လၢ ပဘၣ်သးတဲတၢ်မုာ်ယဲန့ၣ်မ့ၢ်ဧါနီၤ, တဘျီတခီၣ်န့ၣ် မ့ၢ်ထဲလဲၣ်ထဲလဲၣ်န့ၣ် ပတသ့ၣ်ညါ ပှၤတဂၤန့ၣ် လီၤတံၢ်လီၤဆဲးဘၣ် နာ်သ့ၣ်န့ၣ် ပတဲမုာ်ယဲန့ၣ်. အဃိန့ၣ် ကဲဝဲတၢ်တခါလၢတၢ်တမ့ၢ်လၢ ကဲထီၣ်တၢ်ဟ့ၣ်ဂံၢ်ဟ့ၣ်ဘါဘၣ်, လၢကဲထီၣ်တၢ်ဝဲဒီးတၢ်သးဘၣ်ဒိဒီးတၢ်သးလီၤဆံးလၢပှၤဒီပုၢ်ဝဲၢ်သ့ၣ်တဖၣ်အဂီၢ်, ဒီးပထံၣ်ဘၣ်ဝဲဒၣ်ပှၤအါဒံအါဂၤနီၤ, မ့ၢ်လၢပှၤလၢသရိာ်ပူၤ, ပှၤလၢတၢ်အိၣ်ဖှိၣ်ပူၤ တၢ်စံးတၢ်ကတိၤအဖီခိၣ်ဒီး ပထံၣ်ဘၣ်လၢဒီပုၢ်ဝဲၢ်အါဒံအါဂၤန့ၣ် ဟးထီၣ်က့ၤဒီးသူၣ်ဟးဂီၤသးဟးဂီၤအိၣ်ဝဲဒၣ်, ခီဖျိလၢပတၢ်ကတိၤသ့ၣ်တဖၣ်အိၣ်ဝဲဒၣ်. အဃိ ဖဲအံၤန့ၣ် ပမ့ၢ်ကွၢ်ဖဲအံၤန့ၣ်နီၤ လံာ်စီဆှံဟ့ၣ်ဂံၢ်ဘါဝဲလၢ ပကဘၣ်မၤဒ်လဲၣ်. ကစၢ်ယွၤနီၢ်ကစၢ်ဒၣ်ဝဲဟ့ၣ်ဂံၢ်ဘါဝဲဒၣ် ဝံအ့လံယၤလၢ ဟံးန့ၢ်တၢ်အိၣ်ဘှံးအိၣ်သါတကးဒံးဘၣ် ကစၢ်ယွၤဟ့ၣ်လီၤ တၢ်အီၣ်တၢ်အီလၢကအီၣ်ဝဲဒၣ်သ့ၣ်တဖၣ်. ဖဲအံၤန့ၣ် ပထံၣ်ဘၣ်စဲးကဲးလၢပဝဲဒၣ်စ့ၢ်ကီးနီၤ ဒ်ပကဲဝဲခရံာ်ဖိအသိးန့ၣ် ပမၤစၢၤပဒီပုၢ်ဝဲၢ်တဂၤသ့ကျဲဒ်လဲၣ်, တချုးလၢပပဲာ်ထံနီၤဖးအီၤဒံးဘၣ်န့ၣ် ပဒီပုၢ်ဝဲၢ်တဂၤမ့ၢ်လိၣ်ဘၣ်ပတၢ်မၤစၢၤတမံၤမံၤဧါ, ပမၤစၢၤအီၤသ့ကျဲဒ်လဲၣ်, တၢ်လၢပမၤသ့ ပကဟးအိၣ်သကိးဧါ, ပကလဲၤအိၣ်သကိး, ပဃ့ဘါထုကဖၣ်လၢအဂီၢ်, ဘၣ်သ့ၣ်သ့ၣ်န့ၣ် ပှၤတဂၤန့ၣ် ကလိၣ်ဘၣ်ဝဲဒၣ်ပတၢ်မၤစၢၤလၢကျိၣ်လၢစ့မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ဟးအိၣ်သကိးမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ကြၢးလၢပမၤစၢၤဆီၣ်ထွဲလိာ်သးတဂၤဒီးတဂၤ, ဒ်ကစၢ်ယွၤမၤစၢၤဝဲဒၣ်ဝံအ့လံယၤအသိး ဖဲန့ၣ်ကစၢ်ယွၤ ဟ့ၣ်ဝဲဒၣ်ဝံအ့လံယၤတၢ်မၤလိဖဲ မ့ၢ်ကွၢ်လၢ 1 စီၤပၤအခိၣ် 19 နီၤ အဆၢဖိ 11 န့ၣ် ဖးန့ၣ်ဖဲန့ၣ်, ဒီးစံးဘၣ်အီၤ ဒီးယွၤစံးဝဲဖဲန့ၣ်, ဟးထီၣ်ဒီးဆၢထၢၣ်လၢကစၢၢ်လိၤလၢယွၤအမဲာ်ညါတက့ၢ်. ဒီးကွၢ်ကွၢ်, ယွၤလဲၤပူၤကွံာ်ဒီး ကလံၤမုၢ်ဆူၣ်မၤသ့ၣ်တဖၣ်, ကလံၤမုၢ်ဆူၣ်မၤသ့ၣ်ဖးကစၢၢ်တဖၣ်, ဒီးမၤလီၤကလဲလၢၢ်တဖၣ်လၢယွၤအမဲာ်ညါလီၤနီၤ. ဒီးဘၣ်ဆၣ်ဒီးဖဲန့ၣ်မ့ၢ်စဲးဖးနီၤ, ဘၣ်ဆၣ်ဒီးယွၤတအိၣ်ဘၣ်လၢကလံၤန့ၣ်အပူၤဘၣ်. ဒီးလၢကလံၤအူဆူၣ်ဝံၤအလီၢ်ခံဒီးနီၤ, ဟီၣ်ခိၣ်ဟူးဘၣ်ဝဲဒၣ်. ဒီးဘၣ်ဆၣ်ဒီးဖဲလဲၣ်, ယွၤတအိၣ်ဘၣ်လၢဟီၣ်ခိၣ်ဟူးဘၣ်န့ၣ်အပူၤဘၣ်နီၤ. ဟီၣ်ခိၣ်ဟူးဘၣ်ဝံၤလီၤန့ၣ်နီၤ, မ့ၣ်အူကဲၤထီၣ်ဒီး, ဘၣ်ဆၣ်ဒီးယွၤတအိၣ်လၢမ့ၣ်အူအပူၤန့ၣ်ဘၣ်. ဒီးလၢမ့ၣ်အူကဲၤထီၣ်ဝံၤအလီၢ်ခံဒီး ကနၣ်ဖဲနီၤ, ဒီးမ့ၣ်အူကဲၤထီၣ်ဝံၤအလီၢ်ခံန့ၣ် တၢ်အသီၣ်ဖိနဲဒီးကလုၢ်ကပုာ်လုာ်အိၣ်ထီၣ်ဝံၤလီၤနီၤ. လၢခီမ့ၢ်န့ၣ် တၢ်မ့ၣ်အူဝံၤလီၤန့ၣ်နီၤ, တၢ်ကလုၢ်သီၣ်ထီၣ်ကသွံဒံဖိအိၣ်ဖျါထီၣ်ဝဲဒၣ်. ဒီးဝံအ့လံယၤနၢ်ဟူဝဲဒၣ်ကစၢ်ယွၤကလုၢ်ဖဲန့ၣ်, ကစၢ်ယွၤကတိၤဝဲဒၣ်ဒီးဖဲန့ၣ်, ကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤအီၤဖဲန့ၣ်လီၤ. အါစုအါဘျီနီၤ ပတၢ်ဃုကစၢ်ယွၤသ့ၣ်တဖၣ်န့ၣ်နီၤ ပဃုလၢတၢ်ဝ့လ့ဝါလၢအပူၤလီၤနီၤ. ပဆိကမိၣ်လၢကစၢ်ယွၤန့ၣ် ကအိၣ်ဖဲန့ၣ်, ပဆိကမိၣ်လၢကစၢ်ယွၤကမၤယဲယဲယဲန့ၣ်နီၤ. သနာ်က့န့ၣ် အါစုအါဘျီန့ၣ် ကစၢ်ယွၤဘၣ်သးလၢပဆ့ၣ်နီၤဒီး ဆိကမိၣ်လၢက့ၤပတၢ်အိၣ်မူနီၤ. ဘၣ်မနုၤအဃိလၢပဘၣ်လဲၤတူၢ်ဝဲတၢ်သ့ၣ်တဖၣ်အံၤလဲၣ်. ဘၣ်မနုၤပဘၣ်လဲၤခီဖျိတၢ်သ့ၣ်တဖၣ်အံၤလဲၣ်. မ့ၢ်ယွၤတဂၤန့ၣ် တကွၢ်ထွဲယၤလၢၤဘၣ်ဟီ, မ့ၢ်ယွၤတဂၤန့ၣ် ဟးသဒၣ်ယၤလံဃီနီၤ. သနာ်က့န့ၣ် ဖဲပဆ့ၣ်နီၤဒီး ချံလီၤပခီၣ်ဒီးကတိၤတၢ်ဒီးကစၢ်ယွၤအခါဒီး ပကနၢ်ဟူဝဲဒၣ်ကစၢ်ယွၤအကလုၢ်ကသွံဒံဖိကတိၤတၢ်ဒီးပှၤဖဲန့ၣ်, ဟ့ၣ်ဂံၢ်ဟ့ၣ်ဘါက့ၤပှၤ, ဟ့ၣ်ဂံၢ်ဟ့ၣ်ဘါက့ၤပှၤ, ကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤဝံအ့လံယၤဖဲန့ၣ်, ကစၢ်ယွၤတဲထီၣ်ဒီးအီၤ, နတၢ်မၤလၢနကဘၣ်မၤခါဆူညါန့ၣ် အိၣ်ဒံးအါမး, လဲၤဒီးမၤ, ယကအိၣ်ဒီးနၤ, ယကလဲၤဒီးနၤ. တမ့ၢ်ထဲနအိၣ်တဂၤဘၣ်နီၤ. ပှၤလၢတဘါဝဲဒၣ်ဝံဘၤလးတၢ်ဘါဘၣ်နီၤ, ပှၤလၢတဘါထီၣ်တၢ်ဂီၤတၢ်ဖီၣ်န့ၣ် ပှၤကညီအဂၤ 7000 အခါဖဲန့ၣ်, ယပာ်န့ၣ်အိၣ်ဒံးဖဲန့ၣ်. အဃိတမ့ၢ်ထဲနၤတဂၤဘၣ်, ကစၢ်ယွၤဟ့ၣ်ဂံၢ်ဘါက့ၤဖဲန့ၣ်. အဃိဒီပုၢ်ဝဲၢ်သ့ၣ်မ့ၢ်ကွၢ်က့ၤနီၤ, တၢ်မၤလိလၢကစၢ်ယွၤမၤစၢၤဝဲဒၣ်ဝံအ့လံယၤဖဲန့ၣ်နီၤ, ပဝဲနီၢ်ကစၢ်စ့ၢ်ကီး ပမၤလိအီၤသ့စ့ၢ်ကီးလီၤနီၤ. ဒီပုၢ်ဝဲၢ်, ပမ့ၢ်ထံၣ်လၢဂံၢ်စၢ်ဘါစၢ် နီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤနီၤ, ပမၤစၢၤအီၤသ့ဒ်လဲၣ်. လီၤဆီဒၣ်တၢ်နီၤ, ပသရၣ်သမါသ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်အါမ့ၢ်ဒဲး တၢ်အိၣ်ဖှိၣ်ပူၤဒဲး အါစ့ၢ်ကီးဘျီန့ၣ်နီၤ, ပကဟ့ၣ်ဂံၢ်ဘါဒ်လဲၣ်, လၢပကပဲာ်ထံနီၤဖးအဂီၢ်န့ၣ်နီၤ, မ့ၢ်ပကဟ့ၣ်ဂံၢ်ဘါသ့လဲၣ်, ပဃ့ဘါထုကဖၣ်လၢအဂီၢ်ကသ့စ့ၢ်ကီး. ပဒီပုၢ်ဝဲၢ်လၢလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ် ပမၤစၢၤသ့လဲၣ်, ပဃ့ဘါထုကဖၣ်, ပဟ့ၣ်မၤစၢၤလၢကျိၣ်လၢစ့ဧါ, တၢ်အီၣ်တၢ်အီဧါ, တၢ်ဟးအိၣ်သကိးဧါ. အဃိလၢပလီၢ်ပကျဲလၢပမၤသ့ဒီးနီၤ, ပကမၤအီၤ ဒ်တၢ်မၤလိစံးဝဲအသိးနီၤ, ပကဂုာ်မၤသကိးတပူၤဃီ, တုၤလၢပတုၤလၢတၢ်မၤနၢၤဖီတၢၢ်တဆံန့ၣ်တက့ၢ်. မ်ကစၢ်ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ဂ့ၤလံ ပကလဲၤဆူ မုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ မုၢ်နံၤကတၢၢ်တဖၣ်အံၤ, ယအဲၣ်ဒိးဖးဆိယဲ လံာ်စီဆှံတဆၢ ပထံၣ်န့ၢ်အီၤလၢဧ့ၤဘြံၤ 12 ဆၢဖိ 1 ဒီး 2, မၤသးဒ်န့ၣ်ဒီး ပှၤအုၣ်သးဂီၢ်မုၢ်ပှဲၤန့ၣ် အိၣ်ဝးတရံးပှၤသတးဒီး မ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြိာ်အိၣ်လၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤတက့ၢ်. ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်စုအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးဘၣ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢပမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်ဆူတၢတခီလီၤ. လံာ်စီဆှံတဆၢအံၤ တဲပှၤလၢပကကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ကစၢ်ယ့ၣ်ၡူးခရံာ် ဒ်အမ့ၢ်ဝဲဒၣ်ပှၤတဂၤလၢအမၤတၢ်ခဲလၢာ်လၢပဂီၢ်အသိးန့ၣ်လီၤ. ဒီးတၢ်မၤလိလၢတနံၤညါအံၤန့ၣ် ပာ်ဖျါထီၣ်ဝဲဒၣ် ဒ်လဲၣ်ဃီလဲၣ်န့ၣ်, ပတၢ်အိၣ်မူန့ၣ် အလီၤဝဲဒၣ်ဒ်သိးဒီး မုၢ်နံၤခံကတၢၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် စီၤပီလူးက့ၤယၢၤထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်လဲၤခီဖျိ လၢအဝဲသ့ၣ်ဘူးကလဲၤတုၤလၢကီၢ်ကနၤဧၣ်အပူၤန့ၣ်လီၤ. ဒီးတချုးလၢအဝဲသ့ၣ်လဲၤတုၤလၢကီၢ်ကနၤဧၣ်အပူၤဘၣ်န့ၣ် အဝဲသ့ၣ်ဘၣ်ဒီးတၢ်မၤကွၢ်ခံခါ. တၢတခါန့ၣ်န့ၣ် ပထံၣ်န့ၢ်အီၤလၢ လွံၢ်မိၤၡ့ 13 ဆၢဖိ 14, ဒီးအဝဲသ့ၣ်သးဒ့ဒီလီၤ. အဝဲသ့ၣ်လဲၤတုၤလၢကီၢ်ကနၤဧၣ်အကပၤလံ, ဒီးအဝဲသ့ၣ်သးဒ့ဒီ, ဒီးဃုထၢဝဲဒၣ်ပှၤခိၣ်ပှၤနၢ်, ဒ်သိးဒီးအဝဲသ့ၣ်ကက့ၤကဒါအံၤလၢ ကီၢ်အဲၤကူပတူးန့ၣ်လီၤ. ဖဲန့ၣ် အဝဲသ့ၣ်ဘၣ်တၢ်စံၣ်ညီၣ်န့ၣ်လီၤ. ဒီးလၢခံတထံၣ်ထံၣ်န့ၣ် ပထံၣ်န့ၢ်အီၤလၢ လွံၢ်မိၤၡ့ 24 ဒီး 25 န့ၣ်လီၤ. ဒီးပသ့ၣ်ညါ ဒီးဘၤလး ပှၤငါအီၤဒ်သိးဒီးကဟဲစိာ်အၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအဝဲစိာ်အၢဝဲတသ့ဘၣ်. စိာ်အၢဝဲတသ့ဘၣ်အဃိန့ၣ်ဒီး အဝဲဟ့ၣ်ကူၣ်ဝဲဒၣ် အခီပညီန့ၣ် ပှၤအံၣ်စရ့လးဖိအဒုၣ်အဒါသ့ၣ်နီၤ, ဟ့ၣ်ကူၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် ပျဲလီၤဝဲဒၣ် ပှၤပိာ်မုၣ်သ့ၣ်တဖၣ် ဒ်သိးဒီးကဟဲလ့ပစီဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဖဲအံၤန့ၣ် အိၣ်ဝဲဒၣ်ဒီးတၢ်မၤကမၣ်မုၣ်ကမၣ်ခွါ, ဒီးခီဖျိလၢအဝဲသ့ၣ်ပိာ်ဝဲဒၣ်ပိာ်မုၣ်လၢ တအိၣ်ဒီးတၢ်ဘူၣ်တၢ်ဘါသ့ၣ်တဖၣ်, ဒီးပိာ်မုၣ်လၢဆှၢကမၣ်ဝဲဒၣ်အဝဲသ့ၣ်လၢတၢ်ဘူၣ်တၢ်ဘါအဂၤအဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် လီၤဃံၤဝဲဒၣ် ဒီးဘၣ်တၢ်စံၣ်ညီၣ်န့ၣ်လီၤ. ဒီးလၢပဝဲဒၣ်စ့ၢ်ကီး ခီဖျိလၢစီၤပီလူး ယဲၢ်ထီၣ်ဝဲဒၣ်ပှၤအံၣ်စရ့လးဖိ တၢ်လဲၤခီဖျိ, ဒီးပှၤဧ့ၤဘြံၤဖိသ့ၣ်တဖၣ် တၢ်အိၣ်သးအဃိန့ၣ်ဒီး ယနာ်ယဲလၢတၢ်မၤလိတခါအံၤ အမ့ၢ်စ့ၢ်ကီးလၢပဝဲဒၣ်နၤယၤသ့ၣ်တဖၣ်, ဒ်ပမ့ၢ်ဝဲဒၣ်ပှၤလၢအခိးကွၢ်လၢ်ဝဲဒၣ်ခရံာ်တၢ်ဟဲခံဘျီတဘျီဘူးထီၣ်လံအဃိန့ၣ်လီၤ. တၢ်ဟီၣ်ခိၣ်အတၢ်မၤကွၢ်ဒီး ပသ့ၣ်ညါကိးနီၢ်ဂၤဒဲးလီၤ. လၢတၢ်ဖံးတၢ်မၤမ့ၢ်ဂ့ၤ, ဒီးလၢတၢ်မၤကမၣ်မုၣ်ကမၣ်ခွါမ့ၢ်ဂ့ၤ, ဒီးလၢဟီၣ်ခိၣ်တၢ်သူၣ်လီသးကွံအပူၤမ့ၢ်ဂ့ၤန့ၣ် ပထံၣ်ဘၣ်အါမး, ဒီးပလဲၤခီဖျိဘၣ်, ဒီးပလီၤဃံၤလီၤတီၤန့ၣ်လီၤ. လၢတၢ်န့ၣ်အဃိန့ၣ် ဒ်သိးဒီး ဧ့ၤဘြံၤ 12 ဆၢဖိ 1 တုၤလၢ 2 ပာ်ဖျါထီၣ်ဝဲဒၣ်အသိးန့ၣ်, မ်ပကကွၢ်ဃီၤပမဲာ်သၣ်ဆူကစၢ်ယ့ၣ်ၡူးခရံာ်အအိၣ်, ဒ်အမ့ၢ်ဝဲဒၣ်ပှၤတဂၤလၢ အဲၣ်ပှၤ, ဒ်အမ့ၢ်ဝဲဒၣ်ပှၤတဂၤလၢတူၢ်သံသးလၢပဂီၢ်, ဒ်အမ့ၢ်ဝဲဒၣ်ပှၤတဂၤလၢကဟ့ၣ်ပှၤတၢ်ဂံၢ်တၢ်ဘါ ဒ်သိးဒီးပကသ့မၤနၢၤတၢ်လ့ပစီသ့ၣ်တဖၣ်န့ၣ်လီၤ. မ့ၢ်ကွၢ်ဃီၤဖဲ ဧ့ၤဘြံၤခိၣ် 3 ဆၢဖိ 7 တုၤလၢ 11 န့ၣ် စီၤပီလူးပာ်ဖျါထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ပြဿနာမ့ၢ်နီၤ တၢ်အိၣ်သးတချုးလၢအဝဲသ့ၣ်လဲၤနုာ်ဝဲဒၣ်လၢကီၢ်ကနၤဧၣ်အပူၤ ခီဖျိလၢအဝဲသ့ၣ်တစူၢ်တနာ်တၢ်ဘၣ်အဃိန့ၣ်လီၤ. ဒီးလၢပဝဲဒၣ်နၤယၤသ့ၣ်တဖၣ် ပမ့ၢ်တစူၢ်တနာ်ယွၤဘၣ် အခီပညီန့ၣ် ပမ့ၢ်တကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ် ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိးဘၣ်န့ၣ်ဒီး ပကလီၤဃံၤန့ၣ်လီၤ. ဒီးပမ့ၢ်ကွၢ်ဖဲဧ့ၤဘြံၤခိၣ် 3 ဆၢဖိ 12 တုၤလၢ 13 န့ၣ် စီၤပီလူးဟ့ၣ်ဂံၢ်ဘါပှၤလၢ ပကဘၣ်ဟးဆှဲးဝဲဒၣ်တၢ်တစူၢ်တနာ်တၢ်ဘၣ်. ဒီးလၢပမ့ၢ်ကွၢ်ဃီၤဖဲဧ့ၤဘြံၤခိၣ် 10 အဆၢဖိ 38 တုၤလၢ 39 န့ၣ် ပကဘၣ်ဟံးဃာ်ပတၢ်စူၢ်တၢ်နာ်အဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဧ့ၤဘြံၤခိၣ် 12 ဆၢဖိ 2 န့ၣ် ပကဘၣ်ကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဒ်သိးဒီး တၢ်ဂီၤလၢ ဒ်သိးဒီးယတဲတ့ၢ်လၢအခိၣ်တီန့ၣ် တၢ်ဂီၤတဘ့ၣ်လၢအထုးန့ၢ်ဝဲဒၣ်ပှၤတဂၤအသး အကဲဝဲဒၣ်မဲာ်သၣ်ချံတဖျၢၣ်လၢအကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ပမ့ၢ်ကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်ဒီး ကထုးန့ၢ်ပှၤဂၤအသူၣ်အသးလၢကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါန့ၣ်လီၤ. ပမ့ၢ်တကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်ဘၣ်န့ၣ်ဒီး တမ့ၢ်ထဲလၢပကထုးန့ၢ်ပှၤဂၤအသူၣ်အသးဘၣ်, ပဝဲနီၢ်ကစၢ်နာ်က့ ပကလီၤဃံၤလၢတၢ်ဒဲးဘးအပူၤန့ၣ်လီၤ. ဒီးလၢဧ့ၤဘြံၤခိၣ် 13 အဆၢဖိ 4 တုၤလၢ 6 န့ၣ် စီၤပီလူးဟ့ၣ်ဂံၢ်ဘါဝဲလၢပကဘၣ်အိၣ်မူ တၢ်အိၣ်မူလၢအစီဆှံ, တၢ်အိၣ်မူလၢအစီဆှံလၢပနီၢ်ကစၢ်ဒၣ်ဝဲအဂံၢ်အဘါဒီးပမၤတန့ၢ်ဘၣ်. ပမ့ၢ်ကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်ဒီး ပကသ့အိၣ်မူလၢတၢ်အိၣ်မူလၢအစီဆှံန့ၣ်လီၤ. ဒီးလၢအလီၢ်ခံကတၢၢ်န့ၣ် စီၤပီလူးဟ့ၣ်ဂံၢ်ဘါပှၤလၢ ပကဘၣ်အးလီၤပသူၣ်ပသးလၢလၢဆ့ဆ့လၢယွၤအခီၣ်ထံးမဲာ်ညါ, ပကဘၣ်နာ်ယွၤလၢလၢဆ့ဆ့န့ၣ်လီၤ. ဒ်န့ၣ်လၢတၢ်မၤလိတခါအံၤ ကဲဘျုးလၢပဂီၢ်န့ၣ်လီၤ. ပတၢ်မၤလိလၢကတၢၢ်ဝဲဒၣ်ဖဲအံၤန့ၣ်လီၤ. တၢ်ဘျုးလၢအိၣ်ဒီးပှၤလၢ တၢ်မၤလိအကတၢၢ်န့ၣ်လီၤ. ဒီးပကွဲမုာ်ကဒီးနသုလၢတၢ်မၤလိခါဆူညါလၢတၢ်မၤလိခံန့ၣ်လီၤ. တၢ်မၤလိခံန့ၣ် အခိၣ်တီမ့ၢ်ဝဲ လံာ်ဧ့ၤဘြံၤအတၢ်ကစီၣ်, ဒီးမ့ၢ်ဝဲဒၣ် January 1 တုၤလၢ 7 တၢ်မၤလိအဂီၢ်န့ၣ်လီၤ. ဒီးတၢ်မၤလိလၢပမၤလိသ့ၣ်တဖၣ်အံၤန့ၣ် သုတၢ်သံကွၢ်မ့ၢ်အိၣ်မ့ၢ်ဂ့ၤ, ဒီးလၢတၢ်ဟ့ၣ်ကူၣ်မ့ၢ်အိၣ်မ့ၢ်ဂ့ၤ, ဒီးလၢတၢ်အဂုၤအဂၤမ့ၢ်နီၤ မ့ၢ်အိၣ်ဒီး ကွဲးလီၤလၢပ page ပူၤ page ပှၤ comment မ့ၢ်နီၤ, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲး.